တ့ဘၣ်တအီၣ်ဘၣ်. အခီပညီသ့ၣ်လၢအသ့ၣ်ညါတၢ်ဂ့ၤ, ဒီးသ့ၣ်လၢအသ့ၣ်ညါတၢ်အၢတထံၣ်န့ၣ် အီၣ်တဂ့ၤ. စီၤကစၢ်ယွၤအတၢ်မၤလိာ်အိၣ်ဒၣ်တဘီလၢတၢ်မနုၤလဲၣ်, သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢဒ်ဘၣ်မနုၤလဲၣ်, သုအီၣ်အီၤတသ့လ့ၤတက့ၢ်ဘၣ်. အဃိန့ၣ် ပမ့ၢ်ကွၢ်လၢလံာ်စီဆှံပူၤ တၢ်မၤလိာ်အဘီတဆံနာ်က့ မၤတက့ၢ်, မၤတဂ့ၤ. ယူးယီၣ်နမိၢ်ဒီးနပၢ်တက့ၢ်. သ့ၣ်နီၣ်ထီၣ်မုၢ်အိၣ်ဘှံးနံၤလၢနကပာ်စီဆှံအီၤတက့ၢ်. ဘၣ်ဆၣ်တဂ့ၤအီၤန့ၣ်တၢ်မနုၤလဲၣ်, အဲၣ်ဘၢမၤ, အဲၣ်ဘၢမၤတဂ့ၤ. အဃိပထံၣ်ဒၣ်အိၣ်ဒၣ်တက့ၢ်ဒီးတဂ့ၤလီၤ. စီၤတနံၤညါအံၤ ပထံၣ်ဘၣ်ကစၢ်ယွၤအတၢ်မၤလိာ် လၢတဲဝဲဒၣ်မနုၤလဲၣ်, အီၣ်တဂ့ၤ. ဘၣ်ဆၣ် တနံၤညါအံၤတၢ်လၢပဘၣ်သ့ၣ်နီၣ်ထီၣ်က့ၤ တၢ်လၢပှၤကညီန့ၣ် ပှၤမ့ၢ်တဲဘၣ်မၤတက့ၢ်န့ၣ်ဘၣ်မနုၤလဲၣ်, တအဲၣ်ဒိးမၤဘၣ်. အဃိပှၤကိးပမံၤလၢပှၤကညီန့ၣ်ဂၤကမၤစ့ၢ်ကီး, ပကွၢ်ပျါလၢတၢ်မနုၤလဲၣ်, ပှၤကကီ, ပမ့ၢ်မၤပမံၤပှၤကကီပမၤသးဒ်လဲၣ်. တၢ်ညီတလၢန့ၣ် တၢ်ညီညီဖိလီၤ. ဘၣ်ဆၣ်တနံၤညါအံၤဘၣ်မနုၤလဲၣ်, မၤတဂ့ၤ, မၤတဂ့ၤန့ၣ် အဲၣ်ဒိးမၤဝဲဒၣ်. အဃိန့ၣ်တဲဒၣ် ပှၤဒီမါဝၤခံဂၤ အဝဲဒၣ်သရၣ်စံၣ်တဲၤတဲလီၤတၢ်ဘျီ သးဒိၣ်သ့ၣ်နီၣ်အုဒီးစီၤအၤဒၣ်န့ၣ်, တၢ်အံၤကစၢ်ယွၤမ့ၢ်တတ့လီၤနီၣ်အု စီၤမ့ၢ်တ့လီၤလၢယၤန့ၣ် တမၤကမၣ်တၢ်နီတစဲးဖိ. တၢ်အံၤတၢ်ကီတၢ်ခဲ အဝဲလဲၤပာ်ဒံးပာ်ကမၣ် ရှါလိာ်လဲၤပာ်ဒံးပာ်ကမၣ်လၢမိၢ်ဒိၣ်ပၢ်ဒိၣ်ခံဂၤ, လီၤသရၣ်နာ်က့အဲၣ်ဒိးသ့ၣ်ညါဝဲဒၣ် မ့ၢ်တၢ်ခံဂၤအံၤပာ်ဒံးပာ်ကမၣ်တၢ်ဒ်တဘၣ်ဘၣ်. လၢခံသရၣ်ကွဲးအီၤမ့ၢ်လၢဟံၣ်, တဲဒၣ်သုဒီမါဝၤခံဂၤန့ၣ် တၢ်ညါဟဲအီၣ်မ့ၤဒီးယၤ ဒီးသရၣ်န့ၣ် အဝဲဒၣ်လၢစပွဲခိၣ်ဖီခိၣ်န့ၣ် အိၣ်ဃာ်ဝဲဒၣ်အိၣ်ဆါဖိတခါ, အိၣ်ဃာ်ဝဲဒၣ်အိၣ်ဆါတခါလီၤတဲဒ်လဲၣ်, ယတၢ်ကလဲၤခွဲးလီၤယသ့မ့ၢ်နီၤ ဝံသးစူၤတဘၣ်အီၣ်ဒီးအိၣ်ဆါတခါတဂ့ၤ. နၢ်ဟူဧါ, မ့ၢ် ဒီးပတမၤခါန့ၣ် အိၣ်ဆါခါမးအစ့မးတဝံၤစါဝဲဘၣ်. ဘၣ်ဆၣ်ဒ်သရၣ်တဲဒၣ် အီၣ်ဒီးတဂ့ၤဘျီန့ၣ် အမါဒီးတဲ တၢ်မနုၤကအိၣ်လဲၣ်နီၤ, သရၣ်ဘၣ်မနုၤကတမ့ၢ်ဘၣ်အီၣ်ဒီးလဲၣ်နီၤ, ဖဲန့ၣ်တခါန့ၣ် တဲဝဲအဝၤအံၤကအီၣ်ဒီးတစဲးဖိ အဝၤတဲအီၣ်ဒီးတဂ့ၤ, သရၣ်တဲဒၣ်အီၣ်ဒီးတဂ့ၤန့ၣ် အီၣ်ဒီးတဂ့ၤ ပကအီၣ်လီၤမ့ၤလီၤ. ဖဲန့ၣ်အမါန့ၣ် ပှၤမ့ၢ်တဲအီၤအီၣ်ဒီးတဂ့ၤ ဒီးတၢ်မိၣ်သ့ၣ်ညါသးလၢအဝၤန့ၣ် နမ့ၢ်တဲအီၣ်ဒီးစှၤစံကိဖိသ့, ဒ်သိးနကသ့ၣ်ညါဘၣ်အမိၢ်အဖါ, အဘျီဝဲအီၣ်ဒီးစံကိလီၤ ဂုာ်ယံၤတဒုဂဲၤဆၢထၢၣ်ဃ့ၢ်, ယံၤတဒုဂဲၤဆၢထၢၣ်ဃ့ၢ်ဘျီန့ၣ် သရၣ်န့ၣ်ဟဲပာ်လီၤတၢ် ပှၤခံဂၤအမဲာ်ဟးဂီၤအံၤ, အမဲာ်ဟးဂီၤဘျီတၢ်န့ၣ် သရၣ်ဧၢ, နကွဲးအီၣ်မၤပှ့ၤဒ်ပသးခုဝဲနာ်က့ တၢ်ဘူၣ်တအီၣ်ပသးမ့ၢ်လၢၤ ဘၣ်မနုၤဃိလဲၣ်. နတဲပှၤအီၣ်ဒီးတၢ်တခါတဂ့ၤ ပလဲၤအီၣ်ဒီးယံၤဒုဂဲၤဆၢထၢၣ်စံးလံ, ယကွဲးအီၣ်သုမ့ၢ်န့ၣ် တၢ်ဂ့ၢ်တခါမ့ၢ်လီၤ, မ့ၢ်ဒီးသုပာ်ဒံးပာ်ကမၣ်, နီၢ်အံၤဒီးစီၤအၤဒၣ် အဝဲသ့ၣ်နာ်က့ဒီးယံာ်ထီၣ်ဘျီ အဲၣ်ဒိးအီၣ်ဝဲန့ၣ် အဃိန့ၣ် အဝဲဒၣ်လဲၤလၢသ့ၣ်တခိၣ်အခီၣ်ထံးဒီး နီၢ်အံၤဆိကမိၣ်ကဟးခါကွၢ်သ့ၣ်တခိၣ်တခိၣ်တၢ်တၢ်ပိာ်မုၣ်န့ၣ် ကဘၣ်ဒီးအဝၤတၢ်မနုၤလဲၣ်, ခးဃုမဃုကလဲၤတုၤလၢသ့ၣ်တခိၣ်အခီၣ်ထံး, ဖဲန့ၣ်န့ၣ် ဂုၢ်သ့ၣ်တဘိန့ၣ် မုၣ်ကီၤလံၢ်န့ၣ် အဝဲဒၣ်ခီၣ်ကးဒၣ် standby အဃိန့ၣ် တနံၤညါအံၤန standby တ standby ဒ်တဲတဘၣ်, ပှၤလၢကလ့ပစီနၤန့ၣ်ဘၣ်မနုၤလဲၣ် အိၣ်ဃာ် standby လီၤ. အဃိတနံၤညါအံၤပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သး ဒ်ကစၢ်ခရံာ်အသိး, ကဲပကကွၢ်ကစၢ်ခရံာ်တၢ်မ့ၢ်တၢ်တနီၤ, မးသဲအဆၢဒိၣ် 4 န့ၣ်, မးသဲအဆၢဒိၣ် 4 န့ၣ် အဝဲ standby ထီဘိခါဒုး မ့ၢ်တၢ်တခါလၢပကြၢးပာ်သူၣ်ပာ်သးဝဲဒၣ် လၢကစၢ်ခရံာ် လၢအတၢ်မ့ၢ်တၢ်တခါလီၤ. မးသဲအဆၢဒိၣ် 4 န့ၣ် ပဖးအပူၤလီၤ. အဝဲဒၣ်ဟဲက့ၤလီၤလၢကစၢၢ်လိၤဖဲ လဲၤဒံးတၢ်အီၤဒီးဟဲက့ၤလီၤဒီး ပထံၣ်ဘၣ်ဝဲဒၣ် ဟဲက့ၤလီၤဝဲဒၣ် ဒီးအဆၢဖိ 5 န့ၣ်တဲလဲၣ်, တုၤနုၤတစုမနုၤဟဲလဲၣ်, မၤတဂ့ၤ, မၤတဂ့ၤ, anywhere ကြိုက်တဲ့နေရာ စိန်ခေါ် အဝဲဒၣ်က့ၤဘၣ်မလဲၣ်. အဃိန့ၣ်ပထံၣ်ဘၣ်တၢ်မလဲၣ်, တဲဝဲဒၣ် တၢ်ဆှၢထီၣ်ဆူတၢ်လုၢ်ယဲၢ်ဆၢခိၣ်ဘျီန့ၣ် တဲအီၤဒ်လဲၣ်, နမ့မ့ၢ်ယွၤအဖိခွါ, တၢ်လၢကစၢ်ခရံာ်န့ၣ်မ့ၢ်ယွၤအဖိခွါ မ့ၢ်, မ့ၢ်ဘၣ်. အခီပညီန့ၣ် အဝဲတဲဝဲအပိာ်စၢ်န့ၣ် မ့ၢ်လိၤလိၤ, တမ့ၢ်လိၤလိၤ, မၤမးဆါ, မ့ၢ်လိၤလိၤ, တမ့ၢ်လိၤလိၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် မုၣ်ကီၤလံၢ်မ့ၢ်တဲပှၤ နမ့မ့ၢ်ဂ့ၤဂ့ၤ နမ့ၢ်ဝဲပသ့ၣ်ညါလီၤပသးတၢ်ဖိလဲၣ်. ယွၤအဖိ, ယွၤအဖိတၢ်မၤတၢ်မနုၤလဲၣ် အိၣ်ဖျဲၣ်လၢခရံာ်, တမ့ၢ်ဧါ. ဝံၤတတဲပဝဲသ့ၣ်တဖၣ်န့ၣ် ကစၢ်ယွၤဖှူပှၤခီဖျိလၢခရံာ်, ကစၢ်ခရံာ်န့ၣ် မုၣ်ကီၤလံၢ်ဟဲလ့ပစီအီၤ, နမ့မ့ၢ်ယွၤအဖိခွါဂ့ၤ, နမ့ၢ်ယွၤအဖိခွါဂ့ၤ, အဝဲအရေးတကြီး, အဝဲသ့ၣ်ညါလီၤအတၢ်မ့ၢ်တၢ် ကကနနလၢအမ့ၢ်ဝဲဒၣ် ယွၤအဖိခွါအဃိန့ၣ် အဝဲဒၣ်တဲဝဲဒၣ် မုၣ်ကီၤလံၢ်န့ၣ်တၢ်မနုၤလဲၣ်, ယမၤသ့ဒၣ်ဟီ, နာ်က့ယတအဲၣ်ဒိးမၤဘၣ်န့ၣ်, တတဲဝဲဒ်န့ၣ် ပတဲလဲၣ်, တၢ်ကွဲးအသးစံးဝဲဒၣ်, ပှၤကညီတမူထဲလၢကိးဘၣ်, အဝဲမ့ၢ်မူလၢတၢ်မနုၤလဲၣ်, မူလၢတၢ်မနုၤလဲၣ်, ကစၢ်ယွၤအကလုၢ်ကထါလီၤ. အဃိကစၢ်ခရံာ်အတၢ်အိၣ်ကတဲာ်ကတီၤသးန့ၣ် ပသးဖးကွၢ်ဆါကွၢ်, မးသဲ မၤကူးအဆၢဒိၣ် 1 အဆၢဖိ 30 တၢ်တဟါညါပမၤလိယ့ၣ်ၡူးန့ၣ် ပဘၣ်ကွၢ်လၢတၢ်လၢအဝဲဒၣ်အိၣ်ခဲလၢာ်န့ၣ် အဃိန့ၣ် ထဲလဲၣ်ဒ်တမ့ၢ်ကထီၣ်ဘးကွၢ် ယဖးကွၢ်ကစၢ်ခရံာ် အတၢ်မ့ၢ်တၢ်တခါ ယလုၢ်တခါမးဘၣ်တထီၣ်ဘးဒံးဘၣ်. မၤကူးအဆၢဒိၣ် 1 အဆၢဖိ 30 တဲလဲၣ် မုၢ်ဆ့ၣ်ထီၣ်, ဒီးတၢ်ခံဒံးဒီး ဂဲၤဆၢထၢၣ်, ဒီးဟးထီၣ်ဝဲ, ဒီးလဲၤဝဲဆူပှၢ်မုၢ်ကနၢ, ဒီးဘါထုကဖၣ်ဖဲန့ၣ်လီၤ. ပှၢ်မုၢ်ကနၢ ဘၣ်မနုၤလဲၣ် တၢ်ဘှ့ တၢ်ဘှ့, ကစၢ်ခရံာ်အဂီၢ်ခီန့ၣ် အဝဲဒၣ်ဃုဒီးတၢ်ဘှ့လီၤ ဘၣ်မနုၤလဲၣ်, ဘါထုကဖၣ်. ကွၢ်ကဒီး လူၤကၣ် 6:12, လူၤကၣ် 6:12, ဖဲပကထံၣ်ဘၣ်ဒီး ကစၢ်ခရံာ် အဝဲအ fellowship ဒီးအပၢ်ကစၢ်ယွၤတခါဒီး မုၢ်တနံၤလၢကစၢ်ခရံာ်တဘါထုကဖၣ်တအိၣ်နီတသီ. အဃိကွၢ်ဖဲလူၤကၣ်အဆၢဒိၣ် 6 အဆၢဖိ 12 တဲဝဲဒၣ်ဒ်လဲၣ်. ဒီးတၢ်မၤအသးလၢမုၢ်နံၤတဖၣ်န့ၣ် အဝဲဒၣ်လဲၤဘါထုကဖၣ်တၢ်လၢကစၢၢ်တဖျၢၣ်အလိၤ, ဒီးအိၣ်ဝဲဖဲန့ၣ် ဒီးဘါထုကဖၣ်ယွၤသီတနၤကျၢၤလီၤ. ဆိဒီးတၢ်တခါ လၢပဝဲသ့ၣ်တဖၣ် ပဘၣ်မၤလိတၢ်လၢပကစၢ်ခရံာ် လၢမ့ၢ်ဒၣ်ယ့ၣ်ၡူး လၢမ့ၢ်ဒၣ်ယွၤအဖိခွါ, အဃိအဝဲသ့ၣ်ညါလီၤအသး အဝဲ stand by ထီဘိလီၤ. မုၣ်ကီၤလံၢ်မ့ၢ်တလ့ပစီနာ်က့ အဝဲ stand by လီၤ. ဒီးမုၣ်ကီၤလံၢ်ဟဲလ့ပစီကစၢ်ယွၤအဃိန့ၣ် အဝဲအသူးသ့ၣ်လီၤ အသူးသ့ၣ်ထီၣ်ဧါ, တထီၣ်ဘၣ်တလီၤဘၣ်. ဆိဒီးအဝဲသ့ၣ်ညါလီၤအသးလၢယမ့ၢ်ယွၤအဖိခွါန့ၣ်ဘၣ်မနုၤလဲၣ်, ယွၤအဖိခွါန့ၣ် ယွၤအဖိခွါလီၤ. အဃိန့ၣ် အဝဲဒၣ် အိၣ်ကတဲာ်ကတီၤသးထီဘိအဃိန့ၣ် မ့မ့ၢ် အဖိသ့ၣ်တဖၣ် သပ့ၤသးတစဲး, သပ့ၤသးတစဲး, ဖဲန့ၣ်မုၣ်ကီၤလံၢ်တဲအီၤတၢ်မနုၤလဲၣ်, နမ့ၢ်အီၣ်တၢ်သးအံၤန့ၣ် နကလီၤဂာ်ဒီးအီၤလီၤ. ပဝဲသ့ၣ်တဖၣ် ပတဆၢလီၤဂာ်ဒီးကစၢ်ယွၤဧါ, ပတဆၢလီၤဂာ်ဒီးကစၢ်ယွၤ, မ့ၢ်ယၤတမ့ၢ် ပဝဲကွၢ်လၢလံာ်စီဆှံလီၤ. တၢ်ပမၤလၢလံာ်စီဆှံန့ၣ် တဆၢလီၤဂာ်ဒီးယွၤ တဆၢလီၤဂာ်ဒီးယွၤန့ၣ် ကွၢ်ဖဲ 1 ကရံၣ်သူး 11, တဆၢလီၤဂာ်ဒီးကစၢ်ယွၤ ယဲယဲဆဲးဆဲးလီၤ. 1 ကရံၣ်သူး 11 အဆၢဖိ 1 န့ၣ်တဲလဲၣ်, ကွၢ်လိယၤ, ဒ်ယကွၢ်လိယဲစ့ၢ်ကီးခရံာ်အသိးန့ၣ်တက့ၢ်. စီၤပဆၢလီၤဂာ်ဒီးကစၢ်ယွၤ, ဘၣ်ဆၣ်တနံၤယွၤအဖိဆၢလီၤဂာ်ဒီးယွၤန့ၣ်ကဘၣ် ဘၣ်ဆၣ်တနံၤကစၢ်ယွၤန့ၣ် အဝဲဒၣ်မ့ၢ်ပၢ်ဖိန့ၣ် အဝဲဒိကနၣ်ကစၢ်ကလုၢ် အဝဲလီၤဂာ်ဒီးကစၢ်ယွၤလၢတၢ်မနုၤလဲၣ်, ဒိကနၣ်ကစၢ် အဝဲပဆၢလီၤဂာ်ဒီးကစၢ်ယွၤလၢတၢ်မနုၤလဲၣ်, ပတဒိကနၣ်အကလုၢ်ဟီ, မ့ၢ်တခါဒ်လွဲကကနးနး, တနံၤညါအံၤပှၤလၢအမ့ၢ်နခိၣ်န့ၣ် တဲနဘၣ်ဒိကနၣ်အကလုၢ်, မ့မ့ၢ်ကစၢ်ခရံာ်ဒိကနၣ်ဝဲဒၣ်, ဘၣ်ဆၣ်အဖိအလံၤသ့ၣ်တဖၣ်ဆၢလီၤဂာ်ဒီးကစၢ်ယွၤဒ်ဆၢလီၤဂာ်ဝဲဒၣ်, အဝဲသ့ၣ်ဆၢလီၤဂာ်ဒီးယွၤန့ၣ် တမ့ၢ်လၢဒိကနၣ်အကလုၢ်ဘၣ်, မ့ၢ်တခီတၢ်မနုၤလဲၣ်, အဲၣ်ဒိးသးလီၤဝဲဒၣ် တၢ်လၤကပီၤ, အဲၣ်ဒိးသးဒၣ်တၢ်စိတၢ်ကမီၤဒ်ယွၤအသိးလီၤ. ဘၣ်ဆၣ်ပထံၣ်ဘၣ်လၢအီၣ်ဝဲဒၣ်သ့ၣ်တၢ်ဘျီတသ့ၣ်ညါဝဲ, သံဧါ, တသံဘၣ်န့ၣ်, ဘၣ်ဆၣ်သးတမံၤလၢတၢ်မနုၤလဲၣ်, တၢ်သ့ၣ်ညါတၢ်ဂ့ၤဒီးတၢ်အၢ အဝဲသ့ၣ်သ့ၣ်ညါဝဲဒၣ်လီၤ. ဆိဒီးဖဲန့ၣ် ပှၤကညီန့ၣ် မၤကမၣ်တၢ်လံ, လၢတၢ်မနုၤအဃိလဲၣ်, တၢ်တဒိကနၣ်ကစၢ်ယွၤအကလုၢ်, အဃိတနံၤညါန့ၣ် တုၤနမၤကမၣ်တၢ်ဘျီန့ၣ် ရိမ့ၤအဆၢဒိၣ် 6 အဆၢဖိ 23 န့ၣ်တဲလဲၣ်, တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံ, မ့ၢ်တၢ်သံလီၤ. တနံၤညါအံၤ တၢ်ဒဲးဘး အိၣ်ဒီးအဘူးအလဲအသိး, တၢ်ဒိကနၣ်စ့ၢ်ကီးအိၣ်ဒီးတၢ်မနုၤလဲၣ်, အတၢ်ဆိၣ်ဂ့ၤဆိၣ်ဝါလီၤ. အဃိထီဘိယတဲတၢ်လၢပမ့ၢ်ဒိကနၣ်ကစၢ်ကလုၢ်ကထါန့ၣ် တၢ်ဆိၣ်ဂ့ၤအိၣ်ခံမျိုး, ယဲယထးစ့ထံၣ်ဝဲဒၣ် တၢ်ဆိၣ်ဂ့ၤခံမျိုး, နဘၣ်ဆိၣ်ဂ့ၤယိယိတမ့ၢ်ဘၣ်, တၢ်ဆိၣ်ဂ့ၤအိၣ်ဝဲဒၣ်ခံမျိုးန့ၣ် ယဲၢ်မိၤၡ့အဆၢဒိၣ် 28 ပကထံၣ်ဘၣ်ဒၣ်ဖဲ 28 န့ၣ်, ပကထံၣ်ဘၣ်ဝဲဒၣ် တၢ်ဆိၣ်ဂ့ၤအိၣ်ဝဲဒၣ်ခံမျိုးတဲဒၣ်လဲၣ်, ဒီးနမ့ၢ်ဒိကနၣ်ယွၤနကစၢ်ကလုၢ်န့ၣ်, ယမၤလိာ်နၤလၢမုၢ်မဆါတနံၤဒီး, ပကထံၣ်ဘၣ်တဲလဲၣ်,